အိၣ်ဆူၣ်သးဖှံမၤန့ၢ်အီၤကဲပူၤဒုၣ်ပူၤဒါကိးဒံးနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် ယကတဲဘၣ်ဃးဝဲဒၣ် တၢ်ကလဲၤဟးလၢအါတမၤကီးလၢကီၢ် India ဒၣ်ဝဲ လၢပှၤကညီဖိအိၣ်တၢ်လီၢ်အဂ့ၢ်န့ၣ်လီၤ. ဒီး ဒီပုၢ်ဝဲၢ်ကညီဖိလၢဟဲအိၣ်သူၣ်လီၤဆီလိာ်သးလၢအါတမၤကီးလၢကီၢ်လၤသူတၢ်ပၢဖဲန့ၣ်န့ၣ် အဝဲသ့ၣ်ကမၤဝဲဒၣ်အနံၣ် 100 ယူၤပလံၤ တၢ်စံးဘျုးစံးဖှိၣ်ဖးဒိၣ် ကလီၤဘၣ်ဝဲဒၣ်လၢ လါမၤရှး 23 သီဒီး 25 သီ လၢ 2025 အပူၤန့ၣ်လီၤ. အဃိန့ၣ် လီၤဂာ်လၢတၢ်ဆၢကတီၢ်အိၣ်ဒံးဒီနံၣ် ဘၣ်ဆၣ်ဒီးနီၤ ပကဘၣ်စးထီၣ် plan ဆိဝဲဒၣ် 6 လါနီၤ. အဃိန့ၣ် ခဲအံၤန့ၣ် ယဒုးသ့ၣ်ညါဆိဝဲဒၣ် ဒီးဒ်သိးသုကအိၣ်ဒီးတၢ်ဆၢကတီၢ်လၢသုကစူးပာ်စ့မ့ၢ်ဂ့ၤ, သု passport မ့ၢ်တအိၣ်ဒံးဘၣ်ဒီး သုကတီထီၣ်ပာ်ဝဲဒၣ်သု passport သ့ၣ်တဖၣ်မ့ၢ်ဂ့ၤ, ဒီးမ့ၢ်သုကလိၣ်ဘၣ်ဝဲဒၣ် travel document ပှၤလၢအအိၣ်ဒီး green card သ့ၣ်တဖၣ်နီၤ, ဒီးနကတီထီၣ်ဝဲဒၣ် travel document အဂီၢ် တၢ်ဆၢကတီၢ်ကအိၣ်ဝဲဒၣ်လၢလၢပှဲၤပှဲၤနီၤ. ဒီးသုကဆိကမိၣ်စ့ၢ်ကီးဝဲဒၣ် okay ယမ့ၢ်ကလဲၤတၢ်န့ၣ် တၢ်လၢယကဘၣ်ရဲၣ်ကျဲၤကမ့ၢ်မနုၤသ့ၣ်တဖၣ်လဲၣ်နီၤ, ဃ့ဆိဝဲဒၣ် vacation လၢတၢ်မၤလီၢ်ဧါနီၤ, စူးပာ်ဆိဝဲဒၣ်သု vacation သ့ၣ်တဖၣ်အံၤဧါနီၤ. အဃိန့ၣ် ယဒုးသ့ၣ်ညါဆိဝဲဒၣ်နီၤ. ဒီးဒီပုၢ်ဝဲၢ်နီၤ တၢ်လၢတၢ်လဲၤတၢ်က့ၤတဘျီလၢ်လၢ်န့ၣ် လၢာ်ကျိၤလၢာ်စ့အါမးလီၤနီၤ. အဃိန့ၣ် travel package နီၤ လၢပကလဲၤတၢ်တဘျီညါအံၤန့ၣ် ပှၤလၢအလိၣ်ဘၣ်တၢ်မၤစၢၤန့ၣ်နီၤ ပကမၤန့ၢ်ဝဲဒၣ် package န့ၣ် ယဲၢ်မၢနီၤ. ယဲၢ်မၢန့ၣ် မ့ၢ်ဝဲဒၣ်မနုၤသ့ၣ်တဖၣ်လဲၣ်. တၢ်ယဲၢ်မၢဝဲန့ၣ် ပှၤကပှ့ၤန့ၢ်နၤကဘီယူၤလဲၤမး, ပှၤကတီထီၣ်န့ၢ်နၤ visa ဒီးကဟ့ၣ်စ့ၢ်ကီးဒၣ် visa အဘူးအလဲ, ဒီးမ့ၢ်ပှ့ၤကဘီယူၤလဲၤမးန့ၣ် ကအိၣ်ဝဲဒၣ်ကဘီယူၤလဲၤမး insurance န့ၣ် ကပှ့ၤဃုာ်စ့ၢ်ကီးန့ၢ်သု. မ့ၢ်ဝံၤန့ၣ် ပမ့ၢ်လဲၤတုၤဝဲဒၣ်လၢ Port Blair နီၤ လၢအဝဲန့ၣ် ကီၢ်ဝဲန့ၣ်အဝ့ၢ်ခိၣ်န့ၣ် ပကဘၣ်အိၣ်ဘှံးအိၣ်သါဝဲဒၣ်ဖဲန့ၣ်နီၤ တနၤခံနၤနီၤ သုကဟးလိာ်ကွဲဆိဧါ, မ့တမ့ၢ်ဒီး အဝဲန့ၣ် ယူၤပလံၤဝံၤမးကဟးလိာ်ကွဲဧါနီၤ. ဒ်လဲၣ်ဂ့ၤသ့ၣ်န့ၣ် Port Blair န့ၣ်မ့ၢ်ဒၣ်ဝ့ၢ်တဖျၢၣ်ဒီး ပကအဲၣ်ဒိးလၢသုကလဲၤအိၣ်ဘၣ်ဝဲဒၣ်လၢ hotel လၢအဂ့ၤလၢအပတီၢ်အိၣ်နီၤ, လၢသုမံလီၤဘျီန့ၣ်နီၤ သုလိၣ်ဆါယီၤဆါလၢသုဘၣ်ဒၢးဝဲဒၣ်ကဘီယူၤလၢ လဲၤညါတၢ်လၢဟီၣ်ခိၣ်ဒီတဝာ်ညါဝဲအံၤနီၤ, လဲၤလၢစးထီၣ်လၢအမဲရကၤ, လဲၤလၢ အဝဲန့ၣ် United Arab Emirates နီၤ, ဘၣ်သ့ၣ်သ့ၣ်လၢ Abu Dhabi ဖဲန့ၣ် နကဘၣ်ဒိးဃီၤဝဲဒၣ်ကဘီယူၤနီၤ, လၢအဝဲန့ၣ် ကီၢ်လၤသူဝ့ၢ်ခိၣ်ဝ့ၢ်ဖးဒိၣ်မ့ၢ်နီၤ, တဖျၢၣ်ဖျၢၣ်မ့ၢ်ဝံၤဖဲန့ၣ်မးန့ၣ် နကလဲၤဝဲဒၣ်လၢ Port Blair မ့ၢ်နီၤ. အဃိန့ၣ် ဘၣ်လဲၤတၢ်န့ၣ်ယံာ်မ့ၢ်အဃိန့ၣ် သုမ့ၢ်လဲၤတုၤန့ၣ်နီၤ ပအဲၣ်ဒိးဝဲဒၣ်လၢ တၢ်ခဲလၢာ်ခဲဆ့န့ၣ် ready နီၤ, အိၣ်ဘှံးအိၣ်သါတၢ်အီၣ်တၢ်အီနီၤ, ဒီးအိၣ်ကသုၣ်ကသီဘၣ်တဘျီဃီနီၤ. အဃိန့ၣ် ကပာ်ဃုာ်စ့ၢ်ကီးဒၣ် hotel အဘူးအလဲသ့ၣ်တဖၣ်ခဲလၢာ်. မ့ၢ်ဝံၤန့ၣ် ဒီပုၢ်ဝဲၢ်နလဲၤတုၤဝဲဒၣ်လၢ Port Blair န့ၣ် တမ့ၢ်ဝဲဒၣ်နတုၤလၢပှၤကညီသဝီတဘျီဃီဘၣ်နီၤ, နကဘၣ်ဆဲးလဲၤဝဲဒၣ်တၢ်လၢပှၤကညီသဝီန့ၣ်နီၤ, တံာ်တာ်ဝဲဒၣ်ဒီတနံၤညါ, ဖဲန့ၣ်နကဘၣ်လဲၤဒၢးဝဲဒၣ်သိလ့ၣ်အဃိန့ၣ်နီၤ, ပအဲၣ်ဒိးငါပာ်ဝဲဒၣ်သိလ့ၣ်သ့ၣ်တဖၣ် ဒီးပကလဲၤအိၣ်လၢပှၤဒူသဝီန့ၣ်နီၤ, တၢ်အီၣ်တၢ်အီလၢသုအဲၣ်ဒိးအီၣ်သ့ၣ်တဖၣ်မနုၤလဲၣ်နီၤ, ပကကတဲာ်ကတီၤဆိဘၣ် ထီမံညၣ်နီၤ, ဘျါညၣ် တၢ်မနုၤညၣ်သ့ၣ်တဖၣ် ပကဆှၢလီၤဆိဝဲဒၣ်စ့ဒ်သိးပှၤကတဲာ်ကတီၤပာ်ဆိဝဲဒၣ်သုအဂီၢ်ကသ့ဝဲဒၣ်နီၤ. ဒီး လၢတၢ်ဝဲအံၤခဲလၢာ်ခဲဆ့အဂီၢ်နီၤ, တၢ်ဝဲန့ၣ်မ့ၢ်ဒၣ်သုစ့ယဲၢ်မၢဝဲန့ၣ်နီၤ, အဃိန့ၣ် သုထိၣ်ကွၢ်ဒွးကွၢ်နီၤ, အဝဲအံၤတမ့ၢ်ဝဲဒၣ်တၢ်လၢအတလၢခၢၣ်ဘၣ်နီၤ, ပှၤလၢအဟးထီၣ်က့ၤလီၤဘူးသ့ၣ်တဖၣ်သုသ့ၣ်ညါလီၤ တလိၣ်ရှဲပၠးအါဘၣ်နီၤ. အဝဲန့ၣ် အဃိန့ၣ်နီၤ ခဲအံၤန့ၣ် မၤဝဲဒၣ်တၢ်ဆၢတဲာ် စူးပာ်ဝဲဒၣ်စ့ ကတဲာ်ကတီၤပာ်ဝဲဒၣ်သု passport သ့ၣ်တဖၣ်, ဒီးစးထီၣ်ဝဲဒၣ်လၢအဝဲန့ၣ် လါ July ဖဲန့ၣ်န့ၣ် ယကစးထီၣ်တူၢ်လိာ်ဝဲဒၣ်ပှၤမံၤလီၤနီၤ, ပှၤလၢအဲၣ်ဒိးလဲၤန့ၣ် လါ July ဖဲန့ၣ်န့ၣ် ကဘၣ်ဟ့ၣ်လီၤဝဲဒၣ် deposit န့ၣ် ယဲၢ်ပီၢ်, deposit ယဲၢ်ပီၢ်န့ၣ်နီၤ non refundable အခီပညီစံးတၢ်န့ၣ်နီၤ သုမၤတၢ်ဆၢတဲာ်မ့ၢ်ဝံၤမးသုဟ့ၣ်လီၤနီၤ, ဘၣ်မနုၤဃိတုၤမ့ၢ်သုဟ့ၣ်လီၤ deposit လံန့ၣ်န့ၣ်နီၤ ပကစးထီၣ်ရဲၣ်ကျဲၤတၢ်လီၤမ့ၢ်ဧါနီၤ, ဘၣ်တီထီၣ် visa မနုၤမတၤလဲၣ်အဃိန့ၣ် စ့တဖၣ်န့ၣ် တမ့ၢ်လၢပထၢနုာ်လၢပထၢဖှိၣ်ဝံၤဒီး အဝဲန့ၣ် ပအိၣ်အ့စ့ဘၣ်မ့ၢ်ဧါ, ပကဘၣ်မၤတၢ်အဃိသတးန့ၣ်နီၤ, တုၤမ့ၢ်နဟ့ၣ်လီၤ deposit ဝံၤဒီး အဝဲန့ၣ် နသူၣ်ဆီတလဲသးဆီတလဲဒီး နဃ့ဂ့ၤတသ့ဘၣ်, ဘၣ်မနုၤဃိလဲၣ် စ့တဖၣ်န့ၣ် တမ့ၢ်လၢအိၣ်လၢပဘၣ်ပူၤဘၣ်နီၤ, ပစးထီၣ်ရဲၣ်ကျဲၤန့ၢ်သုတၢ်လံမ့ၢ်နီၤ, လၢတၢ်န့ၣ်အဃိန့ၣ် အရ့ဒိၣ်ဝဲဒၣ်လၢသုကမၤဒၣ်တၢ်ဆၢတဲာ်နီၤ, လၢသုမ့ၢ်ကလဲၤသပှၢ်တၢၢ်န့ၣ်နီၤ မၤတၢ်ဆၢတဲာ်ဒ်န့ၣ်မ့ၢ်နီၤ, အဃိန့ၣ် လါ July န့ၣ် လါ June July န့ၣ် ပစးထီၣ်ဝဲဒၣ်ထၢဝဲဒၣ်မံၤလီၤ, လါ August န့ၣ် ပကပံးကွံာ်ဝဲဒၣ်လီၤ, ဘၣ်မနုၤဃိလဲၣ် September န့ၣ် ပကဘၣ်ပှ့ၤဝဲဒၣ် သုကဘီယူၤလဲၤမၤလံ ဒီးပကဘၣ်ငါပာ် hotel ဒီးတၢ်ခဲလၢာ်လံအဃိန့ၣ် လၢလါ August အပူၤန့ၣ်နီၤ ပှၤလၢကလဲၤန့ၣ် ကဘၣ်ဟ့ၣ်လီၤဝဲဒၣ်စ့ယဲၢ်မၢဝဲန့ၣ်ခဲလၢာ် လၢပကပှ့ၤန့ၢ်သုကဘီယူၤလဲၤမၤ ပကငါန့ၢ်သု hotel ပကငါကါဒီးကတဲာ်ကတီၤဝဲဒၣ်သုတၢ်အီၣ်တၢ်အီစးထီၣ်လၢအဝဲန့ၣ်နီၤ မုၢ်တနံၤလၢသုဒိးထီၣ်ကဘီယူၤဒီးတုၤလၢသုလဲၤတုၤလၢဖဲန့ၣ်ဒီးသုအိၣ်သုဆိဝဲဒၣ်နီၤ ပပာ် ပနီၣ်ဝဲဒၣ်တၢ်ဆၢကတီၢ်လၢပကလဲၤအိၣ်ဖဲန့ၣ်န့ၣ်နီၤ, တနွံဒီးအသီ 10 အဘၢၣ်စၢၤ ခီဖျိလၢအဝဲန့ၣ် ပကဘၣ်လဲၤတၢ်ယံာ်မ့ၢ်အဃိန့ၣ်နီၤ, ပကကွၢ်ဒံးဝဲဒၣ်လၢကဘီယူၤတဝဲန့ၣ် ကဘၣ်လဲၤဒိးဝဲဒၣ်ပှဲၤဆီလဲၣ် ကသံၣ်သၣ်ပှဲၤနၣ်ရံၣ်လဲၣ်နီၤ. အဃိန့ၣ် ယအဲၣ်ဒိးဃုန့ၢ်ဝဲဒၣ်သုကဘီယူၤလၢ အဝဲန့ၣ်အနၣ်ရံၣ်သုတယံာ်တလၢတဂ့ၤ, layover သုတအါတလၢတဂ့ၤနီၤ, ပကကျဲးစၢးလၢအဂ့ၤကတၢၢ်နီၤ. အဃိန့ၣ်နီၤ, မ့ၢ်တုၤလၢလါ August န့ၣ် ပကပဲာ်ကွံာ်ဝဲဒၣ်စရီလီၤ. ပှၤလၢကလဲၤသ့ၣ်တဖၣ်န့ၣ်နီၤ, ဟ့ၣ်လီၤသုမံသုသးဝံၤခဲလၢာ်ဒီး ဟ့ၣ်လီၤစ့ဝံၤခဲလၢာ်ဒီး ပကစးထီၣ် plan ဝဲဒၣ်နီၤ. အဃိန့ၣ် မ့ၢ်တုၤဝဲဒၣ်လၢနီၤ တၢ်ဆၢတၢ်ကတီၢ်ဘၣ်ဘူးထီၣ်န့ၣ်န့ၣ် မုၢ်နံၤမုၢ်သီလၢပကဟးထီၣ်နီၤ, ဒီးမုၢ်နံၤမုၢ်သီလီၤတံၢ်လီၤဆဲးလၢပကလဲၤအိၣ်ဖဲန့ၣ်န့ၣ် ပကဒုးသ့ၣ်ညါဝဲဒၣ်သုလီၤတံၢ်လီၤဆဲးနီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ရဲၣ်ကျဲၤ ကတီၢ်ဆိဝဲဒၣ် ဒီးယဆဲးကျၢဝဲဒၣ်ခိၣ်နၢ်လၢဖဲန့ၣ်သ့ၣ်တဖၣ်ဝံၤလံ, ဒီးပမ့ၢ်လဲၤတၢ်န့ၣ် ပကဘၣ်တီထီၣ်ဝဲဒၣ် visa, ဒ်န့ၣ်အသိးန့ၣ် ပကဘၣ်ဒုးသ့ၣ်ညါစ့ၢ်ကီးဝဲဒၣ် ပှၤဘၣ်မူဘၣ်ဒါလၢလီၢ်ကဝီၤဖဲန့ၣ် ခီဖျိလၢအါတမးတၢ်လီၢ်ဝဲန့ၣ် တမ့ၢ်ဝဲဒၣ်တၢ်လီၢ်ဒ်သိးလၢအဝဲန့ၣ် ကီၢ်လၤသူကီၢ်ယိယိဒ်န့ၣ်ဘၣ်. တၢ်လီၢ်ဝဲန့ၣ်အိၣ်စ့ၢ်ကီးဝဲဒၣ် ကလုာ်ဒူၣ်လီၤဆီလၢဘၣ်တၢ်ဒီသဒၢဝဲဒၣ်လၢ အဝဲန့ၣ် India ပဒိၣ်တဝဲအဃိန့ၣ် ပကလဲၤလၢတၢ်လီၢ်ဝဲန့ၣ် ပကဘၣ်ဒုးသ့ၣ်ညါဆိဝဲဒၣ် authorities နီၤ, ပှၤဘၣ်မူဘၣ်ဒါလၢဖဲန့ၣ် ဒ်န့ၣ်အသိးန့ၣ်နီၤ တၢ်သိၣ်တၢ်သီတၢ်ဘျၢလၢ သုကဘၣ်မၤပိာ်ထွဲသ့ၣ်တဖၣ်န့ၣ် မ့ၢ်ဘူးထီၣ်န့ၣ် ပကဒုးသ့ၣ်ညါစ့ၢ်ကီးဝဲဒၣ်သု, ဒီးပကထုးထီၣ်န့ၢ်စ့ၢ်ကီးဝဲဒၣ်သု T-shirt လၢအဝဲန့ၣ်နီၤ ကညီဖိလၢအါတမး တၢ်အိၣ်သူၣ်လီၤဆီလီၤသးနံၣ် 100 ယူပလံၤနီၤ စ့ကၤဒ်န့ၣ်ဒီး ပကလဲၤကၤသကိးဝဲဒၣ်ဃူဃူနီၤ. အဃိန့ၣ်နီၤ ပကလဲၤဟးဒၢးကၠီဝဲဒၣ်သုကဘီ, ပကလဲၤဟးဝဲဒၣ်လၢပီၣ်လဲၣ်နံၤ, သုကအီၣ်ဘၣ်ဝဲဒၣ်တၢ်မံလၢ်နီၤ, ထိးမံဧါနီၤ, တၢ်ဆၣ်ဖိကီၢ်ဖိလၢအဝဲန့ၣ် အပှၢ်ပူၤညၣ်နီၤ, ဒီးပကမၢဝဲဒၣ်ပှၤမၤပာ်ဆိန့ၢ်ဝဲဒၣ်သုလၢ ဘုလၢပှၤကစၢ်သူၣ်ဝဲဒၣ်နီၤ, ဃုသၣ်သ့ၣ်တဖၣ်ဒ်န့ၣ်နီၤ, ဒီးပကရဲၣ်ကျဲၤဝဲဒၣ်ခဲလၢာ်ခဲဆ့နီၤ. အဃိန့ၣ်နီၤ မ့ၢ်ဝဲဒၣ်တၢ်လၢအလီၤသူၣ်ပိၢ်သးဝးဒိၣ်မး ပှၤလၢအဲၣ်ဒိးလဲၤသ့ၣ်တဖၣ်န့ၣ်နီၤ ဆိကမိၣ်ပာ်စၢၤ, စူးပာ်စ့, ကတဲာ်ကတီၤဝဲဒၣ်အဝဲန့ၣ် ကတဲာ်ကတီၤဝဲဒၣ်သု passport, travel document နီၤ, သုတၢ်သံကွၢ်မ့ၢ်အိၣ်န့ၣ် သုဆဲးကျၢယၤသ့, သုဆဲးကျၢဒၣ်မုၢ်လ့သ့နီၤ, ပပာ်လီၤဝဲဒၣ်လၢ flyer ဝံၤန့ၣ် phone နီၣ်ဂံၢ်သ့ၣ်တဖၣ်နီၤ. အဃိန့ၣ် မ့ၢ်တုၤလီၤဝဲဒၣ်လၢဆူမဲာ်ညါတလါခံလါန့ၣ် ယကစးထီၣ်ဘူးဘၣ်သ့ၣ်ညါအီၤန့ၣ် ကစးထီၣ်ထၢက့ၤဝဲဒၣ်မံၤခဲအံၤန့ၣ်နီၤ, အိၣ်ဝဲဒၣ်လၢဒုးသ့ၣ်ညါဆိသုလၢ သုကဆိကမိၣ်ပာ် ဒီးသုကမၤဝဲဒၣ်တၢ်ဆၢတဲာ်အဂီၢ်နီၤ. အဃိန့ၣ် စူးပာ်စ့နီၤ, ပကလဲၤသကိးဝဲဒၣ်နီၤ, ခိၣ်နၢ်လၢဖဲန့ၣ်သ့ၣ်တဖၣ်စ့ၢ်ကီးန့ၣ်နီၤ ပရဲၣ်ကျဲၤပာ်လံ ဒီးအဝဲသ့ၣ်ကတူၢ်လိာ်ခီၣ်ဆၢပှၤစ့ၢ်ကီးနီၤ. အဃိန့ၣ်နီၤ ကမ့ၢ်ဝဲဒၣ်တၢ်လၢအမုာ်ဒိၣ်မးနီၤ, ဒီးပကလဲၤဝဲဒၣ်န့ၣ်နီၤ ပှၤလၢကကွၢ်ထွဲသုန့ၣ် ကမ့ၢ်ဒၣ်ယၤဒီးအဝဲန့ၣ်မုၢ်လ့နီၤ, သရၣ်မုၣ်မုၢ်လ့, ဒီးအဒိယမ့ၢ်လဲၤဆိဘၣ်ဖုးန့ၣ် ယကကတဲာ်ကတီၤပာ်န့ၢ်သုတၢ်လၢဖဲန့ၣ်ခဲလၢာ်ခဲဆ့ ဟဲအိၣ်ဆိးသုလၢကဘီယူၤပျီ, ဒီးအဝဲကကွၢ်ထွဲသုလၢကျဲ, မ့တမ့ၢ်ဒီးအဝဲမ့ၢ်လဲၤဆိအီၤဒ်န့ၣ် ယဲယကအိၣ်ခိးဒီးအဝဲန့ၣ် လဲၤဆၢသုလၢကျဲနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ ပကအိၣ်ဝဲဒၣ်ပှၤတဂၤလၢကလဲၤပိာ်သုခံဒီး လၢကျဲတၢ်လဲၤခဲလၢာ်ခဲဆ့န့ၣ် သုတလိၣ်ဘၣ်ယိၣ်နီတမံၤဘၣ်နီၤ. အဝဲန့ၣ်တၢ်ဝဲအံၤန့ၣ် အညီကတၢၢ်လီၤနီၤ. သုပဲလီၤဝဲဒၣ်သုစ့ယဲၢ်မၢဖိလီၤန့ၣ်နီၤ ပှၤမၤန့ၢ်သုတၢ်ခဲလၢာ်နီၤ. သုထီၣ်လၢကဘီယူၤပူၤနီၤ သုဆ့ၣ်နီၤတီကျဲသုခီၣ်ဒ့နီၤ သုလဲၤတုၤလၢဖဲန့ၣ် သုမ့ၢ်ဘၣ်လၢ hotel လၢနီၤ အကပုာ်နီၤ လၢအဝဲန့ၣ် လၢပီၣ်လဲၣ်ကၢၢ်နံၤနီၤ မ့ၢ်ဝံၤန့ၣ် သုကဟးကသုးဟးလိာ်ကွဲဘၣ် ပကငါန့ၢ်သု camera man ဒံးနီၤ. ပမ့ၢ်ဟးန့ၣ် ပအဲၣ်ဒိးလၢသု enjoy ဒၣ်နီၤ တလိၣ်သုဟးဒိတၢ်ဂီၤဟးမၤအဝဲန့ၣ်လဲၤလိာ်ဘၣ် ပကဒိဘၣ်န့ၢ်သု ပကဒိန့ၢ်သု video ခဲလၢာ် မ့ၢ်ပကဟ့ၣ်လီၤက့ၤသုနီၤ. သုမ့ၢ်ဟဲက့ၤန့ၣ် သုအဲၣ်ဒိးတီထီၣ်န့ၣ် တီထီၣ် ဖဲလၢသုဟးဆၢကတီၢ်န့ၣ် enjoy နီၤ ဟးကွၢ်ကီဟးသးဖှံနီၤ ဟးသူၣ်ဖှံသးညီနီၤ တလိၣ်ဘၣ်ယိၣ်လၢယဘၣ်ဒိန့ၢ်ပှၤတၢ်ဂီၤ ယဘၣ်ဆှၢန့ၢ်ပှၤတၢ်ဂီၤ ပကမၤန့ၢ်ဝဲဒၣ်သုခဲလၢာ်ခဲဆ့ဒီးအဒိၣ်အါန့ၣ် ပကလဲၤဒီး ဘူၣ်သကိးဘါသကိး ဒီးစံးထီၣ်ပတြၢၤဒၣ်ကစၢ်ယွၤနီၤ လၢဃုာ်ဒီးပဒီပုၢ်ဝဲၢ်လၢ အါတမးကီးဖဲန့ၣ် လၢယွၤမၤတၢ်ဒိၣ်နီၤ လၢပဝဲပှၤကညီဖိသ့ၣ်တဖၣ်နီၤ လၢမုၢ်ထီၣ်မုၢ်နုာ်ကလံၤထံးကလံၤစိးလၢပီၣ်လဲၣ်ပူၤဒၣ်လဲာ်န့ၣ်နီၤ ပလဲၤထံၣ်လိာ်ဘၣ်သးဒ်နီၤ အဃိန့ၣ် ယွၤမၤတၢ်ဒိၣ်နီၤ ပကလဲၤပာ်ဖျါထီၣ်ဝဲဒၣ် ကစၢ်ယွၤအလၤကပီၤနီၤ အဃိန့ၣ် ဃ့ဘါထုကဖၣ်စ့ၢ်ကီးနီၤ လၢတၢ်လဲၤတၢ်က့ၤဝဲကကဲထီၣ်လိၣ်ထီၣ်ကလဲၤသးဘျ့ဘျ့ဆှီဆှီနီၤ ဘၣ်မနုၤဃိလဲၣ်နီၤ ကီးဝဲအံၤန့ၣ် အိၣ်လၢပီၣ်လဲၣ်ပူၤနီၤ ပီၣ်လဲၣ်ဝဲန့ၣ်နီၤ အိၣ်ဘူးဝဲဒၣ်လၢအဝဲန့ၣ် ကီၢ်ပယီၤဒၣ်ခီ ဘၣ်ဆၣ်ဒီး ကီးဝဲန့ၣ် အကဲဝဲဒၣ်ခီဖျိလၢအကဲဝဲဒၣ်ကီၢ်လၤသူနီၤ ကီၢ် India မ့ၢ်နီၤ ကီၢ် India အ territory အတၢ်ပၢအဃိန့ၣ်နီၤ ပကဘၣ်လဲၤခိးဝဲဒၣ်လၢကီၢ် India နီၤ အကီၢ်မိၢ်ပှၢ်မ့ၢ်ဝံၤန့ၣ် ပလဲၤဝဲဒၣ်လၢကီးဝဲန့ၣ်နီၤ အဃိန့ၣ် သုမ့ၢ်လဲၤထံၣ်ဘၣ်လၢပှၤကညီဖိဖဲန့ၣ်တဖၣ်န့ၣ် သုကပျီၢ်ဘၣ်ဒိၣ်မးနီၤ သူၣ်ဂ့ၤသးဝါနီၤ အဝဲသ့ၣ်ထံၣ်ဘၣ်သုန့ၣ် သူၣ်ခုသးခုစ့ၢ်ကီးလီၤ ပှၤဖီဒၣ်စ့ၢ်ကီးန့ၣ် ဘဲဒိၣ်မးနီၤ ဘျီဒ်န့ၣ်နီၤ နလဲၤလၢကျဲန့ၣ် ကီၢ်လၤသူကျါသ့ၣ်တဖၣ်နီၤ နအဲၣ်ဒိးလဲၤ shopping ဧါနီၤ တၢ်ဒၢးတၢ်လၢ်အိၣ်ဒီဒူၣ် နကစၢ်အဲၣ်ဒိးဖီအီၣ်ဧါနီၤ နအဲၣ်ဒိးအီၣ်တၢ်ဒၢးတၢ်လၢ်မနုၤလဲၣ် ပလဲၤပှ့ၤတၢ်လၢစ့ဖိနီၤ, တၢ်ဒိးတၢ်လၢ်နီၤ, တၢ်ဖံးတၢ်ညၣ်နီၤ, ပမ့ၢ်ကစၢ်အဲၣ်ဒိးဖီအီၣ်ပျီၣ်ဒိတၢ်နီၤ, မ့ၢ်ဝံၤန့ၣ်နီၤ, ပလဲၤအီၣ် picnic လၢပီၣ်လဲၣ်နံၤနီၤ, ပလဲၤပီၣ်ထံ ပလဲၤဒိးကဘီ, ပှၤလၢအဲၣ်ဒိးယူၤထံ scuba diving အိၣ်စ့ၢ်ကီးလီၤနီၤ. အဃိန့ၣ် တၢ်လီၢ်န့ၣ်မုာ်သပှၢ်လီၤနီၤ. ပမ့ၢ်လဲၤတဘျီညါအံၤ ယလဲၤလၢခီၣ်ထံးတဘျီန့ၣ်ယါနီၤ, အါတက့ၢ်ယဟးအိၣ်ကိးဝဲဒၣ် ဒီပုၢ်ဝဲၢ်မိၢ်ပၢ်လၢဟံၣ်ဃီလီၤအဃိန့ၣ် ယတဟး enjoy ဘၣ် nature သ့ၣ်တဖၣ်ဒံးဘၣ်မး. အဃိသတးန့ၣ် တဘျီညါအံၤန့ၣ်နီၤ ပမ့ၢ်လဲၤန့ၣ်နီၤ ယၤစ့ၢ်ကီးန့ၣ် ယက enjoy ဒီးသုကျးစ့ၢ်ကီးလီၤနီၤ, မုာ်သပှၢ်လီၤအဃိန့ၣ်နီၤ. ကဲ ဒီပုၢ်ဝဲၢ်နီၤ တဲပျးသုဝဲအံၤနီၤ, get ready နီၤ, ကတဲာ်ကတီၤဘၣ်စၢၤသး, မၤဘၣ်စၢၤတၢ်ဆၢတဲာ်နီၤ. တၢ်ဝဲအံၤန့ၣ်နီၤ ဘၣ်သ့ၣ်သ့ၣ်န့ၣ် တစိၤသးမးန့ၣ် ကကဲထီၣ်န့ၢ်သုတဘျီလီၤ. ဘၣ်မနုၤဃိလဲၣ် ခါဆူညါန့ၣ် သုလဲၤသ့လီၤ, သုမ့ၢ်လဲၤတဂၤန့ၣ် အတပျီၣ်ထဲန့ၣ်ဘၣ်မ့ၢ်ဧါ. ပလဲၤသကိးန့ၣ် အပျီၣ်ဒိၣ်, ဒီးအဝဲန့ၣ် ပှၤကွၢ်ထွဲသု ပှၤမၤန့ၢ်သုတၢ်ခဲလၢာ်န့ၣ် အပျီၣ်ဒိၣ်, ဒီးအဂၤတမံၤန့ၣ်နီၤ Jubilee အနံၣ် 100 Jubilee န့ၣ် တၢ်မ့ၢ်ဝဲဒၣ်ပှၤမၤကိးမုၢ်နံၤမ့ၢ်ဧါ, ယံာ်ယံာ်ဆၢဆၢမးတဘျီလီၤ. အဃိန့ၣ်နီၤ တၢ်ခွဲးတၢ်ယာ်ဂ့ၤဒံးအဆၢကတီၢ်နီၤ, တၢ်အိၣ်သးဂ့ၤဒံးဆၢကတီၢ်န့ၣ် လဲၤနီၤ, ပကဟးပျီၣ်ဒိၣ်နီၤ, သုဟဲအိၣ်လၢအမဲရကၤန့ၣ် သုမၤတၢ်ဆူၣ်မးနီၤ. အဃိန့ၣ်နီၤ ဟးကသုၣ်ကသီနီၤ, စူဃာ်သုစ့ စူဃာ်သု vacation နီၤ, မ့ၢ်ဝံၤန့ၣ်နီၤ ပကဟးကသုၣ်ကသီ ဒီးပကလဲၤစံးထီၣ်ပတြၢၤကစၢ်ယွၤလၢကီၢ်လၢပီၣ်လဲၣ်ပူၤနီၤ. အဃိန့ၣ်နီၤ မ့ၢ်ဒၣ်တၢ်ဒုးသ့ၣ်ညါသုန့ၣ်လီၤနီၤ. ယခိးကွၢ်လၢ်ဝဲဒၣ်လၢယကလဲၤသကိးဝဲဒၣ်သုလီၤနီၤ. အဃိန့ၣ် ပကလဲၤဒီးသူၣ်ဖှံသးညီသကိးဝဲဒၣ်, မ်ယွၤဆိၣ်ဂ့ၤသုကိးဒံးနီၢ်ဂၤဒဲး ဒီးအိၣ်ခိးကွၢ်လၢ်စ့ၢ်ကီးဝဲဒၣ် တၢ်ဒုးသ့ၣ်ညါခါဆူညါ, တၢ်သံကွၢ်မ့ၢ်အိၣ်န့ၣ် သံကွၢ်ယၤသ့ဆၢမုၢ်ယွ့လီၤနီၤ. ဘၣ်ဃးဝဲဒၣ်လၢတၢ်လဲၤတၢ်က့ၤဝဲအံၤနီၤ, ဝဲန့ၣ်မ့ၢ်တၢ်ဒုးသ့ၣ်ညါဝဲဒၣ်သုန့ၣ်လီၤနီၤ. ကဲ ပထံၣ်လိာ်သးလၢ video ဆူညါတခါကဒီးနီၤ, ယွၤဆိၣ်ဂ့ၤကိးဒံးနီၢ်ဂၤဒဲး.